ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ကပာ်ဖျါဝဲဒၣ်ခ့သံတၢ်ကစီၣ်မ့ၢ်နီၤ, ကွဲးဒၣ်လၢပယီၤကျိာ်အဃိနီၤ, ယက့ၤကွဲးကျိာ်ထံက့ၤအီၤလၢကညီကျိာ် ဒ်သိးဒီးကညီဖိသ့ၣ်တဖၣ်ကနၢ်ပၢၢ်ထွဲဝဲ ကီၢ်ပယီၤတၢ်အိၣ်သးတကီခါလၢသုးမီၤစိရိၤမၤအၢမၤသီဝဲဒၣ် ကီၢ်ပယီၤထံဖိကီၢ်ဖိတဖၣ်န့ၣ်လီၤ. တၢ်ကစီၣ်တခါအံၤဒုးကလဲၤဝဲဒၣ်လၢ AA တၢ်ကစီၣ်နီၤ လၢရခၢၣ်တကပၤ ဒီးတၢ်ကစီၣ်အခိၣ်တီန့ၣ်ကွဲးဒၣ် AA ကွဲမုာ်ဝဲဒၣ်ရခၢၣ်ထံဖိကီၢ်ဖိတဖၣ်လၢ ကဒုးဖျိကွံာ်ဝဲသုးမီၤစိရိၤအဂီၢ် လါဒံၣ်စဲဘၢၣ် 6 သီ 2023 ခ့သံတၢ်ကစီၣ်ထုးထီၣ်ပာ်ဖျါဝဲ ဒ်သိးသုးမီၤစိရိၤသနူကလီၤပှီၢ်အဂီၢ်ဒီး တၢ်ကဒီသဒၢက့ၤသုးမီၤစိရိၤအသုးကလၢၤလၢတၢ်ထီၣ်မၤန့ၢ်က့ၤအီၤတဖၣ်အဂီၢ် AA ကွဲမုာ်ဝဲဒၣ်ရခၢၣ်ထံဖိကီၢ်ဖိတဖၣ်ဒ်သိးကဟဲနုာ်လီၤကဲသုးအဂီၢ် ပသ့ၣ်ညါဘၣ်န့ၣ်လီၤ. ဖဲမဟါလါဒံၣ်စဲဘၢၣ် 5 သီအနံၤ AA ထုးထီၣ်ပာ်ဖျါထီၣ်ဝဲဒၣ် လၢအဝဲသ့ၣ်လဲၤထီၣ်မၤန့ၢ်က့ၤဝဲဒၣ်သုးမီၤစိရိၤအသုးကလၢၤ ထၢၣ်ရူၣ်အဲၣ် ဗျူဟာ စခန်းကုန်း လၢအအိၣ်ဖဲပလဲၣ်ဝၣ်ကီၢ်ဆၣ်အပူၤတဖျၢၣ်အဆၢကတီၢ် ကွဲမုာ်စ့ၢ်ကီးဝဲရခၢၣ်ကမျၢၢ်ထံဖိကီၢ်ဖိတဖၣ်ဒ်သိး ကဟဲနုာ်လီၤကဲသုးအဂီၢ်စ့ၢ်ကီးန့ၣ်လီၤ. ဒ်သိးတၢ်ကဒီသဒၢက့ၤသုးမီၤစိရိၤအသုးကလၢၤလၢ တၢ်ထီၣ်မၤန့ၢ်က့ၤအီၤတဖၣ်အဂီၢ်ဒီး သုးကလၢၤလၢသုးမီၤစိရိၤအသုးပာ်တ့ၢ်ကွံာ်ဝဲတဖၣ်အဂီၢ် ပလိၣ်ဘၣ်ဝဲ အရခၣ်သုးမုၢ်သံၣ်ဘိအသီလၢ အသူၣ်အိၣ်သးအိၣ်ဒီး အဲၣ်ဘၣ်အထံအကီၢ် ဒီးအဲၣ်ဒိးဒီသဒၢက့ၤအထံအကီၢ်တဖၣ် Defender of Our Fatherland တဖၣ်အဂ့ၢ် AA ထုးထီၣ်ပာ်ဖျါဝဲဒၣ်န့ၣ်လီၤ. ပအိၣ်ဒီးတၢ်ရဲၣ်တၢ်ကျဲၤလၢပကထီၣ်မၤန့ၢ်အါထီၣ် သုးမီၤစိရိၤအသုးကလၢၤ လၢအရ့ဒိၣ်တဖၣ်အိၣ်ဝဲအမဲာ်ညါစခန်းလၢပထီၣ်မၤန့ၢ်တ့ၢ်အီၤတဖၣ် ဒ်သိးပဒီသဒၢ ဒီးပၢက့ၤအီၤကန့ၢ်ကသ့အဂီၢ် ပလိၣ်ဘၣ်ဝဲဂံၢ်ဘါတဖၣ်အဂ့ၢ် ပာ်ဖျါထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ပလိၣ်ဘၣ်သူၣ်ဘီၣ်သးစၢ်လၢ အအိၣ်ဒီးတၢ်အဲၣ်ပှၤကလုာ်အသး သ့ၣ်ညါလီၤအမူအဒါဒီး အဲၣ်ဒိးဟံးထီၣ်ဖီၣ်ထီၣ်က့ၤမူဒါဒီး အဲၣ်ဒိးမၤတၢ်လၢထံကီၢ်အဂီၢ်တဖၣ်အဂ့ၢ် AA စံးဝဲဒၣ်န့ၣ်လီၤ. တခီခါအခဲအံၤ AA ရခၢၣ်သုးမုၢ်ဒိၣ်မၤန့ၢ်က့ၤဝဲ သုးမီၤစိရိၤအသုးခိးကီၢ်ဆၢ အသုးကလၢၤလၢအအိၣ်ဖဲ ယၣ်သ့ၣ်တီၤခံဖျၢၣ်လၢ ဘူးသံတီၤတဖျၢၣ် လၢမီၣ်တီကီၢ်ဆၣ်တဖျၢၣ်တကးဘၣ် ထၢၣ်ရူၣ်အဲၣ် ဗျူဟာကုန်း လၢအအိၣ်ဖဲပလဲၣ်ဝၣ်ကီၢ်ဆၣ်တဖျၢၣ်အဂ့ၢ် ပသ့ၣ်ညါဘၣ်န့ၣ်လီၤ. အခဲအံၤ AA သုးမုၢ်ဒိၣ် ဂုာ်ကျဲးစၢးဝဲဒၣ်ဒ်သိး ကမၤန့ၢ်က့ၤဝဲ နိ ဗျူဟာကုန်း အဂီၢ် အဝဲသ့ၣ်မၤဝဲဒၣ်တၢ်ထီၣ်ဒုးတၢ်ရဲၣ်တၢ်ကျဲၤတဖၣ်အဂ့ၢ် AA စံးဝဲဒၣ်န့ၣ်လီၤ. လၢပီၣ်တီဝ့ၢ်တကပၤ ရခၢၣ်ကမျၢၢ်ထံဖိကီၢ်ဖိတဖၣ်လၢ အဘၣ်တၢ်က့ၤဖီၣ်န့ၢ်စုအီၤလၢပယီၤသုးဒီး တၢ်သူအီၤဒ်သိးတၢ်ဒီသဒၢအဂီၢ်တဖၣ် ကထူၣ်ဖျဲးထီၣ်က့ၤအဂီၢ် AA သုးမုၢ်ဒိၣ်လဲၤမၤစၢၤက့ၤအဝဲဒၣ် ကမျၢၢ်ထံဖိကီၢ်ဖိတဖၣ်ဒီး မၤစဲမၤလဲကွံာ်ဝဲဒၣ် ပယီၤသုးမီၤစိရိၤအသုးတဖၣ်အဂ့ၢ် ပသ့ၣ်ညါဘၣ်န့ၣ်လီၤ. တကီၢ်ခါအခဲအံၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်လၢ AA အသုးဒီး ပယီၤသုးမီၤစိရိၤအသုးတဖၣ် အဘၢၣ်စၢၤဖဲ ပလဲၣ်ဝၣ်ဒီးရခၢၣ်ကီၢ်စဲၣ်တဖၣ်အပူၤအဂ့ၢ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. သုးကီၣ်ကးအသုးတဖၣ်အံၤ တၢ်ဒုးတကဲထီၣ်နီတမံၤသနာ်က့ အဝဲသ့ၣ်လဲၤဒွဲၣ်အူအီၣ်ကွံာ်ဝဲဒၣ် ပုဏ္ဏားကျွန်းဝ့ၢ်, မြို့မဝ့ၢ်, ခမောင်းတောင်းသဝီ, ယဲယိၣ်ပံၤသဝီတဖၣ်အဃိ ဟံၣ်ဃီဘၣ်ဟးဂီၤကွံာ်ဝဲတစးန့ၢ်ဘၣ်အဖျၢၣ် 300 ဘျဲၣ်ဘၣ်န့ၣ်လီၤ. လၢန့ၣ်အမဲာ်ညါဖဲမဟါအနံၤန့ၣ် ပယီၤသုးမီၤစိရိၤလၢ ထံသုးတကပၤ ခးဆူဃီၤဝဲဒၣ် ကျိဖးဒိၣ်ဆူ ပီၣ်တီကီၢ်ဆၣ် မနီသံရံၣ်သဝီပူၤအဃိ လဲၤဘၣ်ဒိဝဲလၢဂီၤကမျၢၢ်ပိာ်မုၣ်တဂၤဝံၤ ဟံၣ်ဃီတဘျုးဖျၢၣ်အူအီၣ်ထီၣ်ဝဲအဂ့ၢ် ပသ့ၣ်ညါဘၣ်န့ၣ်လီၤ. တကးဒံးဘၣ်လၢ မြောက်ဦးဝ့ၢ်တကပၤန့ၣ် တၢ်သဘံၣ်သဘုၣ်တကဲထီၣ်နီတမံၤဘၣ်သနာ်က့ ဖဲလါဒံၣ်စဲဘၢၣ် 5 သီဒီး 6 သီအနံၤန့ၣ် ပယီၤသုးမီၤစိရိၤအသုးကလၢၤ 540 ဒီး 377 တဖၣ် ခးလီၤဝဲဒၣ်ကျိဖးဒိၣ်ဆူဝ့ၢ်ပူၤဒီး ဟးနီၣ်ဝံၤဝီၤဝဲဒၣ်သိလ့ၣ်တဖၣ်ဒီး ခးလီၤဝဲဒၣ်ကျိဖးဒိၣ်လၢဝ့ၢ်ပူၤအဂ့ၢ် ပသ့ၣ်ညါဘၣ်န့ၣ်လီၤ. ခီဖျိလၢပယီၤသုးမီၤစိရိၤအသုးတဖၣ် ဟးခးလီၤဝံၤဝီၤတၢ်ဒ်သိးအံၤအဃိ ပှၤလီၢ်ကဝီၤပိာ်မုၣ်လၢအအိၣ်ဖဲမြောက်ဦးဝ့ၢ်တဂၤဘၣ်ဒိဘၣ်ထံးဒီး ဟံၣ်ဃီတနီၤဘၣ်ဟးဂူာ်ဟးဂီၤဝဲအဂ့ၢ် ပသ့ၣ်ညါဘၣ်န့ၣ်လီၤ. ပယီၤသုးမီၤစိရိၤအသုးကလၢၤ ခမရ 5 လၢအအိၣ်ဖဲမီၣ်တီကီၢ်ဆၣ်အပူၤအံၤ မ့ၢ်လၢခးလီၤဆူဝဲဒၣ်ကျိဖးဒိၣ်တဖၣ်လၢ စယိၤအ့သဝီပူၤအဃိ သဝီဖိအါဒံအါဂၤ ပျံၤတၢ်ဖုးတၢ်ဒီး ဘၣ်စံၣ်အိၣ်ခူသူၣ်ဝဲဒၣ်အဂ့ၢ် ပသ့ၣ်ညါဘၣ်န့ၣ်လီၤ. AA ရခၢၣ်သုးမုၢ်ဒိၣ် ဟ့ၣ်ပလီၢ်စ့ၢ်ကီးဝဲဒၣ် သုးကီၣ်ကးအသုးလၢအအိၣ်ဖဲရခၢၣ်ကီၢ်စဲၣ်အပူၤတဖၣ် ဒ်သိးကပာ်လီၤက့ၤတၢ်စုကဝဲၤဒီး ကဟဲက့ၤဟ့ၣ်လီၤက့ၤအသးလၢအဆိအချ့အဂ့ၢ်, ဒီးအဝဲသ့ၣ်မ့ၢ်တဟဲက့ၤဟ့ၣ်လီၤက့ၤအသးဘၣ်န့ၣ် AA သုးကဆဲးထီၣ်ဒုးဒီးမၤစဲမၤလဲကွံာ်အီၤအဂ့ၢ်, ဒီးကယဲၢ်မ့ၢ်သုးကီၣ်ကးအသုးလၢ အမၤဆါမၤယွဲဝဲရခၢၣ်ကမျၢၢ်ထံဖိကီၢ်ဖိတဂၤလၢ်လၢ်န့ၣ် AA သုးတကပၤ ကမၤစၢၤကဒါက့ၤအီၤအဂ့ၢ် AA ဟ့ၣ်ပလီၢ်ဒီးစံးဝဲဒၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကမ့ၢ်နၢ်ပှဲၤအံၤလီၤ. လၢကီၢ်တရံးဒီးကၠဲၣ်မယီကီၢ်ဆၣ်အပူၤန့ၣ် တၢ်ဒုးဆဲးကဲထီၣ်ဆူၣ်ဆူၣ်ကလဲာ်ဝံၤ သုးကီၣ်ကးတကပၤဟဲတၢၤလီၤ မ့ၣ်ပိၢ်လၢကမျၢၢ်အဟံၣ်အဃီတဖၣ်အဖီခိၣ်အဃိ ကမျၢၢ်တဖၣ်စံၣ်အိၣ်ခူသူၣ်ဝဲဒၣ်န့ၣ်လီၤ. လါဒံၣ်စဲဘၢၣ် 5 သီ 2023 ခ့သံတၢ်ကစီၣ်ထုးထီၣ်ပာ်ဖျါဝဲလၢပယီၤကျိာ် ဒီးပက့ၤကွဲးကျိာ်ထံက့ၤအီၤလၢကညီကျိာ်န့ၣ်လီၤ. လၢကညီကီၢ်စဲၣ်ကီးတရံးကီၢ်ဆၣ်ဒီးတလၢၤကီၢ်စဲၣ် ကၠဲၣ်မယီကီၢ်ဆၣ်တဖၣ်အပူၤန့ၣ် တၢ်ဒုးဆဲးကဲထီၣ်အသးဆူၣ်ဆူၣ်ကလဲာ်ဝံၤ လၢသုးကီၣ်ကးတကပၤ ဟဲတၢၤလီၤဝဲဒၣ်မ့ၣ်ပိၢ်လၢကမျၢၢ်တဖၣ်အဟံၣ်အဃီတဖၣ်အဃိ ကမျၢၢ်တဖၣ်ဘၣ်စံၣ်အိၣ်ခူသူၣ် အသးအဂ့ၢ် သုးခိၣ်အဲၣ်စ့ဝါ တီခိၣ်ရိၣ်မဲဝဲ Lion Battalion သုးကျိၤ အပှၤဘၣ်မူဘၣ်ဒါတဂၤတဲဘၣ်ဝဲ ဝ့ၢ်တကူၣ်ခံသ့ၣ်တၢ်ကစီၣ်န့ၣ်လီၤ. တနံၤအံၤ လါ December 5 သီအနံၤ တၢ်ဒုးကဲထီၣ်ဝဲဒၣ် ဆူၣ်ဆူၣ်ကလဲာ်လၢကညီကီၢ်စဲၣ် ကီၢ်ကရံးကီၢ်ဆၣ်အပူၤနီၤ လၢတလၢၤကီၢ်စဲၣ် ကၠဲၣ်မယီကီၢ်ဆၣ်အပူၤဝံၤ ပယီၤသုးတကပၤဟဲခးလီၤ ဆၢတၢ်ဒီးကဘီယူၤလၢကလံၤကျါတကပၤဒီး ဟးတၢၤလီၤဝဲဒၣ်မ့ၣ်ပိၢ်လၢကမျၢၢ်အဟံၣ်အဃီအိၣ်တၢ်လီၢ်တဖၣ်အဃိ ပှၤလီၢ်ကဝီၤဖိတဖၣ် အဟံၣ်အဃီဟးဂူာ်ဟးဂီၤဝဲ အအါဂီၢ်ဂီၢ်ဒီး အဝဲသ့ၣ်ဘၣ်စံၣ်အိၣ်ခူသူၣ်အသးအဂ့ၢ်ပသ့ၣ်ညါဘၣ်အီၤန့ၣ်လီၤ. တကီၢ်ခါအခဲအံၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်လၢ သိၣ်မှံၤသုးပာ်ဖှိၣ်လၢ အဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်အဲၣ်စ့ဝါဒီး ပယီၤသုးမီၤစိရိၤအသုးတဖၣ်ဘၢၣ်စၢၤဝံၤ သုးမီၤစိရိၤအသုးလၢဟီၣ်ခိၣ်အမဲာ်ဖံးခိၣ်တကပၤ ဘၣ်ဒိဘၣ်ထံးအါအဃိ အဝဲသ့ၣ်ဟးခးလီၤစၢၤတၢ်လၢကလံၤကျါတကပၤ အအါဂီၢ်ဂီၢ်ဒီး ခီၣ်ဆၢက့ၤတၢ်အဂ့ၢ် ပသ့ၣ်ညါဘၣ်န့ၣ်လီၤ. လၢတၢ်ဒုးအပူၤ သုးမီၤစိရိၤတကပၤ အသုးသံဒီးဘၣ်ဒိဝဲအအါဂီၢ်ဂီၢ်အဃိ လၢသိၣ်မှံၤသုးပာ်ဖှိၣ်တကပၤစ့ၢ်ကီး သံဒီးဘၣ်ဒိဝဲအဂ့ၢ် ပသ့ၣ်ညါဘၣ်လၢ ဟီၣ်ခိၣ်မဲာ်ဖံးခိၣ်အတၢ်ကစီၣ်အတၢ်ပာ်ဖျါအအိၣ်န့ၣ်လီၤ. ဒီးပယီၤသုးမီၤစိရိၤအသုးတဖၣ် ဟဲတၢၤလီၤဝဲဒၣ်မ့ၣ်ပိၢ်ဒီးခးလီၤကဆိဝဲဒၣ် ကျိဖးဒိၣ်တဖၣ်ဆူစီၤထံကီၢ်ဆၣ်အဃိ ကမျၢၢ်သံခံဂၤဒီး ကမျၢၢ်အဂၤ 30000 ဟီၣ်ဃၣ်လၢသဝီ 31 ဖျၢၣ် ဘၣ်စံၣ်ပူၤဖျဲးအသးအဂ့ၢ်န့ၣ်လီၤ. လါ December 5 သီ 2023 ခံသ့ၣ်တၢ်ကစီၣ်ထုးထီၣ်ပာ်ဖျါဝဲလၢပယီၤကျိာ် ပကွဲးကျိာ်ထံက့ၤလၢကညီကျိာ်န့ၣ်လီၤ. လၢပကိကီၢ်ခီ ချၢၣ်လွံၢ်ထူၣ်ကီၢ်ရ့ၣ် စီၤထံကီၢ်ဆၣ်သဝီတဖၣ်အပူၤ မ့ၢ်လၢ ပယီၤသုးမီၤစိရိၤအသုးတဖၣ် ဟဲတၢၤလီၤမ့ၣ်ပိၢ်ဒီးခးဆူလီၤဝဲကျိဖးဒိၣ်တဖၣ်အဃိ ကမျၢၢ်သံခံဂၤအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဝဲဒၣ်န့ၣ်လီၤ. ဖဲလါ November 1 သီ တုၤလီၤလၢ လါ November အသီ 30 အပူၤ ပယီၤသုးမီၤစိရိၤအသုးကလၢၤ ခမရ 20, ခမရ 75 လၢအအိၣ်လၢချၢၣ်လွံၢ်ထူၣ်ကီၢ်ရ့ၣ် ပၢၢ်စိမိတၢ်ပျဲၢ် စွ့ကၠံ မဲၣ်ကမူၤ သးစ့ၣ်သုးကလၢၤတဖၣ် ခမရ 598 လၢအအိၣ်ဖဲ မံကၠိဒီး စလိၣ်ကၠံ ခမရ 351 လၢအအိၣ်ဖဲ ကွ့စ့ၣ် ခမရ 589 လၢအအိၣ်ဖဲ ဒိစယ့ၣ် ခမရ 264 လၢအအိၣ်ဖဲ ပ့စလိၣ်သုးကလၢၤတဖၣ် ခးလီၤဝဲဒၣ် 155 မမ, 122 မမ, 81 မမ, 60 မမ ကျိဖးဒိၣ် 86 ဖျၢၣ်ဆူသဝီတဖၣ်အပူၤ အိၣ်ဝဲအဘျီ 25 ဘျီအဂ့ၢ် ပသ့ၣ်ညါဘၣ်န့ၣ်လီၤ. ကျိဖးဒိၣ်လၢပယီၤသုးမီၤစိရိၤအသုးတဖၣ် ခးလီၤဝဲအကျါ လဲၤဘၣ်ဝဲဆီဝးသဝီဖိ အူမ့ၢ်နဲၣ်လၢအသးအိၣ်ဝဲဒၣ် 52 နံၣ်တဂၤအဃိ အဝဲအသးသမူဘၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. ဒ်န့ၣ်အသိး ဒီးထံထ့လၢအအိၣ်ဖဲ ဝဲၢ်သ့ၣ်စ့သဝီ သးနံၣ်အိၣ်ဝဲဒၣ် 54 နံၣ်တဂၤစ့ၢ်ကီး အချံလီၤတဲာ်ပိၢ်ဖးသီၣ်အကလုၢ်အဃိ အဝဲအသးစံၣ်ပတုာ်ဝဲဝံၤအသးသမူ ဘၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါ သဝီဖိလၢအအိၣ်ဖဲ ကွ့ကိသဝီသၢဂၤစ့ၢ်ကီး ဘၣ်ဒိဘၣ်ထံးဝဲဝံၤ ဟံၣ်ဃီအဖျၢၣ် 10 လၢအအိၣ်ဖဲ ကွ့ကိသဝီဒီး ဆိအံသဝီတဖၣ် ဘၣ်ဟးဂူာ်ဟးဂီၤဝဲအဂ့ၢ် ပသ့ၣ်ညါဘၣ်န့ၣ်လီၤ. လၢ 2023 နံၣ်ဒီတနံၣ်အပူၤ ခီဖျိလၢသုးမီၤစိရိၤအသုးတဖၣ် ခးလီၤဝဲဒၣ်ကျိဖးဒိၣ်တဖၣ်ဒီး ဟဲတၢၤလီၤဝဲဒၣ်မ့ၣ်ပိၢ်တဖၣ်ဆူစီၤထံကီၢ်ဆၣ် သဝီတဖၣ်အပူၤအဃိ သဝီ 31 ဖျၢၣ်လၢ ကရူၢ် 11 ဘ့ၣ်အပူၤ ကမျၢၢ် 17812 ဂၤ ဘၣ်စံၣ်ပူၤဖျဲးကွံာ်အသးအဂ့ၢ် ပသ့ၣ်ညါဘၣ်န့ၣ်လီၤ. သဝီလၢအဘၣ်စံၣ်ပူၤဖျဲးအသးတဖၣ်န့ၣ်မ့ၢ်ဝဲ အီၣ်မိခိၣ်သဝီ, စွ့ခဲၣ်သဝီ, အ့ကဲၣ်သဝီ, အ့ပဝးသဝီ, အထဲၣ်မိခိၣ်သဝီ, ကွ့ကိသဝီ, ဆိအံသဝီ, ကီၢ်မဲၣ်သူးသဝီ, ပၠ့ယံၤကံသဝီ, ဝဲၢ်သဝီ, အီပလါသဝီ, ဘဲသဒီးကိၣ်, ပၢၢ်စိအဲၣ်သဝီ, ထၢမ့ၢ်ယိၤသဝီ, ကိးကး ကိးဝဲဒၣ်လၢ ဆီကၠိသဝီ, ပၠ့ယံၤသဝီ, ဝဲၢ်ကၠိသဝီ, သဲၣ်တူၢ်ကိသဝီ, ချၢၣ်လွံၢ်သဝီ, ချၢၣ်ခွံသဝီ, သဲၣ်ကဲးသဝီ, သဲၣ်ကဲးကိသဝီ, ဆၣ်ဆူၣ်သဝီ, စးဖဲသဝီ, ညီပ့ၤကံသဝီ, ညီပ့ၤကံ, ယွၤသ့ၣ်သဝီ, စီစ့သဝီ, သၣ်စ့ယွၤမၢ်သဝီ, ဖီကါသဝီ, အ့ကနံၤကၠီၣ်တၢ်သဝီ, ထံခံလီၢ်သဝီ, ကွံစ့လီၢ်သဝီ, ကျီၢ်သိခံသဝီ, ထိၣ်ခ့ပူၤသဝီတဖၣ်အဂ့ၢ် ပသ့ၣ်ညါဘၣ်န့ၣ်လီၤ. သဝီလၢအအိၣ်ဖဲ သၣ်စ့ၤကရူၢ်တဖၣ် ဘၣ်တၢ်ကိးထီၣ်အဝဲသ့ၣ်လၢ သုးခိၣ်ဒိၣ်ဖိ ထိၣ်မၠၣ်ထိ တီခိၣ်ရိၣ်မဲဝဲ ခလရ 75 လၢအအိၣ်ဖဲ သးစ့ၣ်သုးကလၢၤဝံၤ တၢ်ဃ့အဝဲသ့ၣ်ဟံၣ်တဖျၢၣ်လၢစ့ပယီၤ 50000 ကးဒီး ပှၤလၢအအိၣ်ဒီး rubber ကျိာ်တဖၣ်တခီ အကျိာ်မ့ၢ်လဲၢ်န့ၣ် တၢ်ဃ့အဝဲသ့ၣ်ကျိာ်တဘ့ၣ်တကလီၢ်ကးအဂ့ၢ်ဒီး သဝီဖိတဖၣ်မ့ၢ်လၢအပျံၤတၢ်အဃိ ဘၣ်ဟ့ၣ်လီၤဝဲကျိၣ်စ့လၢ အဘၣ်တၢ်ဃ့အီၤတဖၣ်ဒ်တၢ်ပာ်ပနီၣ်န့ၢ်အဝဲသ့ၣ်အသိး ပှဲၤပှဲၤအဂ့ၢ် ပသ့ၣ်ညါဘၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကအိၣ်ဒၣ်ပှဲၤအံၤလီၤ. ဝ့ၢ်တကူၣ်ခံသ့ၣ်တၢ်ကစီၣ်ဆဲးကျိးသံကွၢ်ဝဲဒၣ် ကမျၢၢ်တၢ်ဒီသဒၢသုး နီၣ်ဂံၢ်ခံဒုးယၤဟီၣ်ကဝီၤ သုးဒ့ခိၣ်ခံ သိၣ်ဒူတ့ၢ်အူဘၣ်ထွဲဘၣ်ဃးဒီး KNLA PDF သိၣ်မှံၤတၢ်ပၢၢ်ဆၢသုးပာ်ဖှိၣ်တဖၣ် လဲၤထီၣ်မၤန့ၢ်က့ၤဝဲ သုးကီၣ်ကးအသုးကလၢၤလၢအအိၣ်ဖဲပကိကီၢ်ခီ လၢၢ်ဒိၣ်ကီၢ်ဆၣ် မိၢ်ဝ့ၢ် ဖဲလါဒံၣ်စဲဘၢၣ် 2 သီတုၤလီၤလၢလါဒံၣ်စဲဘၢၣ် 4 သီအနံၤအပူၤအဂ့ၢ်န့ၣ်လီၤ. ဒီးတၢ်ကစီၣ်ခံကတယုၢ်န့ၣ်မ့ၢ်ဝဲဒၣ် ကညီသးစၢ်တီခိၣ်ရိၣ်မဲဒီး မၤဝဲကညီသးစၢ်အတၢ်ထံၣ်လိာ်တၢ်ပီၣ်တဲသကိးတၢ်ရဲၣ်တၢ်ကျဲၤ Karen Youth Consultation န့ၣ်မ့ၢ်နီၤ တၢ်ကစီၣ်န့ၣ်လီၤ. ဒီးပကလဲၤကဒါလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ဝ့ၢ်တကိၢ်ခံသ့ၣ်တၢ်ကစီၣ် ဆဲးကျိးသံကွၢ်ဝဲ ကမျၢၢ်တၢ်ဒီသဒၢသုး နီၣ်ဂံၢ်ခံ ဒုးယၤဟီၣ်ကဝီၤ သုးဒ့ခိၣ်ခံ သိၣ်ဒူတံၤအူ ဘၣ်ထွဲဘၣ်ဃးဒီး KNLA PDF သိၣ်မှံၤတၢ်ပၢၢ်ဆၢ သုးပာ်ဖှိၣ်တဖၣ် လဲၤထီၣ်မၤန့ၢ်က့ၤဝဲသုးကီၣ်ကးအသုးကလၢၤလၢအအိၣ်လၢပကိကီၢ်ခီ လၢၢ်ဒိၣ်ကီၢ်ဆၣ် မိၢ်ဝ့ၢ် ဖဲလါဒံၣ်စဲဘၢၣ် 2 သီတုၤလီၤလၢ လါဒံၣ်စဲဘၢၣ် 4 သီအနံၤ ဒ်ပတဲတ့ၢ်လၢအပူၤကွံာ် လၢကဟဲတဖျၢၣ်ဝံၤတဖျၢၣ်လီၤအသိးန့ၣ် လၢဒုးယၤတကပၤစ့ၢ်ကီး ပကစးထီၣ်မၤဆူၣ်ထီၣ် ဒုးယၤတၢ်ရဲၣ်တၢ်ကျဲၤတဖၣ်တဆီဝံၤတဆီ စ့ၢ်ကီးန့ၣ်လီၤ. တၢ်လၢယအဲၣ်ဒိးတဲဘၣ်ဃး ပယီၤသုးမီၤစိရိၤအသုးတဖၣ်တခီန့ၣ် မ့ၢ်ဒ်အံၤလီၤ. လၢသုကဒီသဒၢသုးမီၤစိရိၤအသုးခိၣ်သုးနၢ်တဖၣ်အလီၢ်န့ၣ် မ်သုကကွၢ်ကဒါက့ၤတၢ်လၢသုဟံၣ်ဖိဃီဖိအဂီၢ်ဝံၤ ပာ်လီၤတၢ်စုကဝဲၤဒီး ဟဲက့ၤပာ်ဖှိၣ်မၤသကိးတၢ်ဒီးပှၤအဂီၢ် ယအဲၣ်ဒိးတဲဘၣ်မီၤစိရိၤအသုးတဖၣ်န့ၣ်လီၤ. အဝဲဒၣ်ကဲသိးဒီး တဲဝဲသုးမ့ၢ်နီၤ တဲဝဲလၢညါခါန့ၣ် ကဟံးဝဲဒၣ်တဖျၢၣ်တဖျၢၣ်မ့ၢ်နီၤ ဘၣ်ဃးလၢသုးမီၤစိရိၤအသုးကလၢၤလၢအိၣ်လၢသုးက့သၢသ့ၣ်တဖၣ်မ့ၢ်နီၤ. အဃိန့ၣ် ပမ့ၢ်ကွၢ်ဒၣ်အံၤန့ၣ် ပမ့ၢ်ကွၢ်လၢ သုးက့သၢတကပၤန့ၣ် အဝဲသ့ၣ်တဖၣ်နီၤ အဝဲသ့ၣ်မ့ၢ်ကအီထီၣ်တၢ်ဒုးတဘျီဂ့ၤတဘျီဂ့ၤနီၤ အိၣ်ဒီးတၢ်ခူသူၣ်နီၤ တၢ်ဘံၣ်တၢ်ဘၢဂ့ၤဂ့ၤဘၣ်ဘၣ်မး အဝဲသ့ၣ်ထီၣ်ဝဲဒၣ်ဒုၣ်ဒါတၢ်လီၢ်သ့ၣ်တဖၣ်မ့ၢ်နီၤ. ဝံၤအလီၢ်ခံဒီး ပသ့ၣ်ညါဝဲဒၣ်လီၤနီၤ ခဲအံၤန့ၣ် သုးက့သၢနီၤ ပၢန့ၢ်ဘၣ်ဝဲဒၣ်ဝ့ၢ်တဖျၢၣ် လၢအဆိကတၢၢ်လၢကီၢ်သူလ့ၤပူၤမ့ၢ်နီၤ လၢသုးက့နွံက့နီၤ ဟံးန့ၢ်ဝဲတန့ၢ်တဘးဆၢကတီၢ်ဒီး သုးက့သၢ ဟံးမူဟံးဒါဒီးသ့န့ၢ်ဝဲဒၣ် ဝ့ၢ်တဖျၢၣ်လံအဂ့ၢ်န့ၣ် အဝဲဒၣ်ပာ်ဖျါဝဲဒၣ်န့ၣ်မ့ၢ်နီၤ. ပကပာ်သူၣ်ပာ်သးနီၤ သကိးနီၤ ဆီၣ်ထွဲသကိး ပဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့သၢနီၤ လၢအအိၣ်ဒၣ်လၢကလုာ်ထူၣ်ကီၢ်ရ့ၣ်တကပၤန့ၣ်လီၤနီၤ. အဝဲဒၣ်နီၢ်နီၢ်ဒုန့ၣ် တၢ်ဂ့ၢ်ဒုးအိၣ်ဒီဒူၣ်ညါမ့ၢ်နီၤ သနာ်က့န့ၣ် ဒ်တၢ်ပာ်ဖျါအိၣ်ဝဲဒၣ်တစဲးဖိအသိးဒီး ပကပာ်ဖျါဒ်သိးတၢ်ပာ်ဖျါအသိးန့ၣ်လီၤ. ကညီသးစၢ်တဖၣ်တီခိၣ်ရိၣ်မဲဒီး မၤဝဲကညီသးစၢ်အတၢ်ထံၣ်လိာ်တၢ်ပီၣ်တဲသကိးတၢ်ရဲၣ်တၢ်ကျဲၤ Karen Youth Consultation တၢ်ကစီၣ်မ့ၢ်နီၤ အဝဲသ့ၣ်ကွဲးဝဲဒၣ်ဖဲလါဒံၣ်စဲဘၢၣ် 5 သီနီၤ 2023 နီၤ KNU လီၢ်ခၢၣ်သးထုးထီၣ်ပာ်ဖျါဝဲမ့ၢ်နီၤ လၢတၢ်ကစီၣ်အပူၤနီၤ. အဃိန့ၣ် ဖဲန့ၣ်အီၤဒုဒီး တၢ်ကစီၣ်သ့ၣ်တဖၣ်ဒု ပကထံၣ်ဝဲဒၣ်လၢ ပပှၤကလုာ်သ့ၣ်တဖၣ် ဟံးဘၣ်ဝဲဒီဒိၣ်လံနီၤ လၢဖုဘီတဲတၢ်ဒီးဟ့ၣ်ဂံၢ်ဘါဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ်နီၤ လၢသူၣ်လၢသးနီၤ လၢတၢ်သူၣ်အ့ၣ်တဲာ်သးအ့ၣ်တဲာ်လၢသးစၢ်သ့ၣ်တဖၣ်နီၤ ကဟံးမူဟံးဒါနီၤ တကးဒံးဘၣ်နီၤ သးပှၢ်လၢ မၤတၢ်လၢတၢ်ပၢၢ်ဆၢအဂီၢ်နီၤ ကမၤတၢ်တုၤလီၤတီၤလီၤအဂီၢ်န့ၣ် အဝဲဟ့ၣ်သဆၣ်ထီၣ်ဝဲဒၣ်တၢ်ဂ့ၢ်လၢမဟါကတနံၤန့ၣ်လီၤနီၤ. တၢ်ဂ့ၢ်ခိၣ်တီလၢအဝဲဒၣ်နီၤ KNU လီၢ်ခၢၣ်သးကွဲးဝဲဒၣ်န့ၣ်မ့ၢ်ဝဲဒၣ် ဖဲလါနိၣ်ဝ့ဘၢၣ် 29 သီအနံၤ တုၤလီၤလၢလါဒံၣ်စဲဘၢၣ် 1 သီ 2023 နံၣ်အနံၤ လၢသၢသီအတီၢ်ပူၤ ကညီသးစၢ်တဖၣ်တီခိၣ်ရိၣ်မဲဒီး မၤဝဲကညီသးစၢ်တဖၣ်အတၢ်ထံၣ်လိာ်တၢ်ပီၣ်တဲသကိးတၢ်ရဲၣ်တၢ်ကျဲၤ Karen Youth Consultation ဖဲ KNDO ဝ့ၢ်လီၢ်ခိၣ်သ့ၣ် မုၢ်အ့ပူၤတၢ်လီၢ်န့ၣ်လီၤ. လၢကညီသးစၢ်တဖၣ်အတၢ်ထံၣ်လိာ်တၢ်ပီၣ်တဲသကိးတၢ်ရဲၣ်တၢ်ကျဲၤတဘျီအံၤအပူၤ KYO ကညီသးစၢ်စၢဖှိၣ်ကရၢ ဃုာ်ဒီး ကညီသးစၢ်ကရူၢ်ကရၢအဂၤ 14 ဖု အခိၣ်အနၢ်သးစၢ် 85 ဂၤ ဟဲထီၣ်ဝဲတၢ်ရဲၣ်တၢ်ကျဲၤအံၤန့ၣ်လီၤ. လၢ KNU ကညီဒီကလုာ်စၢဖှိၣ်ကရၢတကပၤခိၣ်နၢ်သးစၢ်လၢအမ့ၢ်ဝဲ KNU ကညီဒီကလုာ်စၢဖှိၣ်ကရၢ နဲၣ်ရွဲၣ်သဃဲးခံ ပဒိၣ်လၢ်ထိၣ်, လီၢ်ခၢၣ်သးပၢဆှၢတၢ်ကမံးတံာ် ပဒိၣ်စီၤကျၢၤစ့, ပဒိၣ်အဲၣ်လူၤစ့, လီၢ်ခၢၣ်သးထီဘိကမံးတံာ် ပဒိၣ်စီၤပိာ်ပူၤထူအီၤ, KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ်မဲခိၣ်ကျၢၢ်ခံ သုးခိၣ်ကျၢၢ်စိ စီၤဘီကၠီၤဟဲဒီး KNDO ကညီဒီကလုာ်ဂၤသးသုး သုးရ့ၣ်မဲခိၣ်ကျၢၢ်သုးခိၣ်ကျၢၢ်ဖိ စီၤစံလ့ၣ်တဖၣ် လဲၤထီၣ်ဟ့ၣ်ဂံၢ်ဟ့ၣ်ဘါဝဲတၢ်ရဲၣ်တၢ်ကျဲၤတဘျီအံၤန့ၣ်လီၤ. လၢတၢ်တၢၣ်ပီၣ်တဲသကိးတၢ်သၢသီအတီၢ်ပူၤ ကညီသးစၢ်ကရူၢ်ကရၢလၢဟဲထီၣ်တဖၣ် ပာ်ဖျါဝဲဒၣ် တၢ်ဖံးတၢ်မၤလၢအမၤတ့ၢ်ဝဲတဖၣ် ကွၢ်ကဒါက့ၤ ကညီသးစၢ်တၢ်ဟူးတၢ်ဂဲၤလၢအနံၣ် 10 အတီၢ်ပူၤနီၤ ဟ့ၣ်ထီၣ်သကိးဝဲ တၢ်ဟ့ၣ်ကူၣ်ဟ့ၣ်ဖးတဖၣ် ပဲာ်ထံနီၤဖးသကိးဝဲတကီၢ်ခါထံရူၢ်ကီၢ်သဲးတၢ်အိၣ်သးတဖၣ်ဒီး ပာ်လီၤဝဲဒၣ် ခါဆူညါတၢ်မၤအကျိၤအကျဲလၢ ကညီသးစၢ်တဖၣ် ကပာ်ဖှိၣ်မၤသကိးတၢ်အဂ့ၢ်ပသ့ၣ်ညါဘၣ်န့ၣ်လီၤ. တနံၤအံၤဒုးတၢ်ကစီၣ်ဒီး ကအိၣ်ဝဲဒၣ်ဖုၣ်ကိာ်ဖိပှဲၤလီၤနီၤ.